ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ, တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ, DKBA ကညီတၢ်ဘၣ်ဘျုးသုးမုၢ်ဒိၣ် အတၢ်လီၢ်တတီၤနီၤ လၢမ့ၢ်ဝဲကၠိဒီသုးကလၢၤအပူၤ ပယီၤသုးမီၤစိရိၤခးလီၤကျိဖးဒိၣ်အဃိ သုးဖိသံကွံာ်ဝဲခံဂၤဒီး ဘၣ်ဒိဘၣ်ထံးအိၣ်ဝဲအဂၤ 20 အဂ့ၢ် အတၢ်ကစီၣ်ဖိန့ၣ်လီၤ. လါအီကူးထီၣ်ဝဲ 16 သီ 2026 နီၤ, DKBA ကညီအတၢ်ဘၣ်ဘျုးသုးမုၢ်ဒိၣ်အတၢ်လီၢ်တတီၤ လၢမ့ၢ်ဝဲတၢ်လီၢ် ကၠိဒီသုးကလၢၤအပူၤနီၤ ပယီၤသုးမီၤစိရိၤတဖၣ်ခးလီၤကျိဖးဒိၣ်အဃိန့ၣ် ကျိဖးဒိၣ်လီၤတဲာ်ဝဲဒီး ဘၣ်ဝဲ DKBA အသုးဖိနီၤ သံကွံာ်ဝဲခံဂၤဒီး ဘၣ်ဒိဘၣ်ထံးဝဲဒၣ်အဂၤ 20 အိၣ်ဝဲဒၣ်အဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ်ရၤမတံ ဝ့ၢ်ကလံၤထံး ဒံၣ်မိၣ်ကရ့ၣ်စံ တၢ်ဘၣ်ဘျုးကညီသုးမုၢ်ဒိၣ် DKBA အနီၣ်ဂံၢ် 915 ကၠိဒီသုးကလၢၤအံၤ ဖဲလါအီကူး 17 သီအနံၤန့ၣ် သုးမီၤစိရိၤခးလီၤဝဲကျိဖးဒိၣ်အဃိ DKBA သုးဖိသံကွံာ်ဝဲခံဂၤဒီး DKBA သုးဟံၣ်ဖိဃီဖိဘၣ်ဒိဘၣ်ထံးဝဲ အဂၤ 20 အဂ့ၢ်န့ၣ် သ့ၣ်ညါဘၣ်လၢ ပှၤဘၣ်မူဘၣ်ဒါလၢအအိၣ်ဘူးဖဲန့ၣ်သ့ၣ်တဖၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဖဲလါအီကူး 17 သီ ဟါခီ 6 နၣ်ရံၣ် ဘၢၣ်စၢၤဆၢကတီၢ်န့ၣ်နီၤ ပယီၤသုးမီၤစိရိၤခးလီၤဝဲကျိဖးဒိၣ်သၢဖျၢၣ်ဒီး ကျိဖးဒိၣ်ခံဖျၢၣ်လီၤတဲာ်ဝဲဒၣ်ဖဲ ကၠိဒီသုးကလၢၤအပူၤ သုးဖိမၢအိၣ်အလီၢ်ဒီး အဂၤတဖျၢၣ်လီၤတဲာ်ဝဲဒၣ်ဆူ သုးရ့ၣ်တၢ်လီၢ်အဂ့ၢ် DKBA သုးဖိတဂၤစံးဝဲဒၣ်န့ၣ်လီၤ. ဖဲဟါခီသုးကလၢၤပူၤ ပှၤအီၣ်မ့ၤဝံၤအဆၢကတီၢ်နီၤ ကျိဖးဒိၣ်လီၤတဲာ်ဝဲဒၣ်ခံဖျၢၣ် ဖဲသုးဖိတဖၣ်အိၣ်တၢ်အလီၢ်ဒီး အဂၤတဖျၢၣ်လီၤတဲာ်ဝဲဒၣ်ဖဲသုးရ့ၣ်အချၢန့ၣ်လီၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဒီးသုးဖိတဖၣ်ဘၣ်ဒိဒီး သုးဖိ ဟံၣ်ဖိဃီဖိတဖၣ် ဘၣ်ဒိဘၣ်ထံးအိၣ်ဝဲအဂၤ 20 ဃၣ်ဃၣ် ဘၣ်ဃုာ်ဒီးပိာ်မုၣ်ဒီးဖိဒံဖိသၣ်တဖၣ်အဂ့ၢ် ပစံးဝဲဒၣ်န့ၣ်လီၤ. ကတီၢ်ခဲအံၤ ပှၤလၢဘၣ်ဒိဘၣ်ထံးတဖၣ် ဘၣ်တၢ်ဆှၢအီၤဆူ DKBA တၢ်ပၢဟီၣ်ကဝီၤ ကၠီၤခဲးတၢ်ဆါဟံၣ်ဒီး ကူစါယါဘျါအီၤအဂ့ၢ် သ့ၣ်ညါဘၣ်န့ၣ်လီၤ. တကးဒံးဘၣ် တၢ်ခးလီၤဝဲဒၣ်ကျိဖးဒိၣ်အံၤ မ့ၢ်ဝဲဒၣ် ပယီၤသုးမီၤစိရိၤလၢ ဒုးဝဲဒၣ်ဒီး KNLA လၢ ဖလူမ့ၢ်လပးတကပၤအဂ့ၢ် ကီၢ်ထံးလၢအဒုးဝဲဒၣ် အဝဲ ပယီၤသုးလၢအခးလီၤတၢ်တဒူၣ်အံၤန့ၣ်နီၤ မ့ၢ်ဝဲဒၣ်နီၤ လၢအဒုးလိာ်ယၤလိာ်သးဒီး KNLA လၢဖလူဒီးမ့ၢ်လပးသ့ၣ်တဖၣ်အဂ့ၢ်န့ၣ် DKBA နီၤ လၢအအိၣ်ဘူးဖဲန့ၣ်တဂၤစံးဝဲဒၣ်န့ၣ်လီၤ. ကတီၢ်ခဲအံၤ ခီဖျိလၢ ကျိဖးဒိၣ်တၢ်မၤပျံၤအဃိ ကၠိဒီသုးကလၢၤအဃၢၤနီၤ ပျီတပိၢ်ပှၤလီၢ်အိၣ်ကမှံၤအလီၢ်ပူၤနီၤ ပှၤလီၢ်အိၣ်ကမှံၤဖိတဖၣ် ဂ့ၢ်ဝီအူ ဘၣ်သုးလီၢ်သုးကျဲဆူတၢ်လီၢ်ပူၤဖျဲးအဂ့ၢ် ပှၤလီၢ်အိၣ်ကမှံၤပိာ်မုၣ်ဖိတဂၤစံးဝဲဒၣ်စ့ၢ်ကီးန့ၣ်လီၤ. ကျိဖးဒိၣ်တၢ်လီၤတဲာ်အိၣ်ဖးဝံၤအလီၢ်ခံ ကတီၢ်ခဲအံၤ လၢ DKBA ကၠိဒီသုးကလၢၤအဃၢၤ အဃၢၤဝးဝးနီၤ ဘၣ်တၢ်ပာ်လီၤအါထီၣ်ဝဲသုးဖိ ဟံၣ်ဖိတဖၣ် တၢ်ဘံၣ်တၢ်ဘၢတဖၣ်အဂ့ၢ်န့ၣ်နီၤ ပှၤလၢအအိၣ်ဘူးဖဲန့ၣ်တဖၣ်စံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤ ကီၢ်ဆၢအဃၢၤ ရၤမတံကလံၤထံး ဖလူလ့ တၢ်ဒုးကဲထီၣ်သးအပူၤ သုးမီၤစိရိၤသုးကျိၤလၢဟဲထီၣ်တဖၣ်အံၤနီၤ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်တြီဃာ်ဒီး ဒုးအီၤအဃိန့ၣ်နီၤ အပူၤကွံာ် စးထီၣ်ဖဲလါအီကူးအသီ 10 အနံၤ ခံခီခံကပၤတၢ်ဒုး ဟဲဆူၣ်ထီၣ်ကဒါက့ၤဝဲဒၣ်ဒိၣ်ဒိၣ်မုၢ်မုၢ်လၢခံခီခံကပၤ ဘၢၣ်စၢၤအိၣ်ဝဲဒၣ်အဂ့ၢ်န့ၣ် ဒီးတၢ်သ့ၣ်ညါဘၣ်န့ၣ်လီၤ. ဒီးခဲအံၤစ့ၢ်ကီး လီၤဆီဒၣ်တၢ်လၢနီၤ ရၤမတံကလံၤထံး ဒီးလၢသိထၣ်ကွ့တၢ်လီၢ်သ့ၣ်တဖၣ်နီၤ ဖလူ လၢန့ၣ်တပၤစ့ၢ်ကီးနီၤ ကျဲမုၢ်သ့ၣ်တဖၣ်န့ၣ်နီၤ ခဲအံၤခီဖျိလၢပယီၤသုးတဖၣ်ဆှၢအါထီၣ်အပှၤဒီး မၤဝဲတၢ်ထီၣ်ဒုးတၢ်ဟူးတၢ်ဂဲၤအိၣ်ဝဲကိးနံၤဒဲးအဃိန့ၣ်နီၤ တၢ်ဒုးကဲထီၣ်ဝဲဒၣ်လၢ KNLA ဒီးသုးပာ်ဖှိၣ်ဖိသ့ၣ်တဖၣ်ဘၢၣ်စၢၤကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးဘၣ်ဃးဒီး ပယီၤသုးအတၢ်ခးလီၤဝဲ ကျိဖးဒိၣ်ဒီးလီၤတဲာ်ဘၣ်ဒိဘၣ်ထံးဝဲ ကညီတၢ်ဘၣ်ဘျုးအသုးမုၢ်ဒိၣ် DKBA အတၢ်လီၢ်ဒ်အံၤအဃိန့ၣ်နီၤ တၢ်သ့ၣ်ညါဘၣ်လၢခဲခဲအံၤန့ၣ်နီၤ ဖဲတၢ်လီၢ်ဖဲန့ၣ်သ့ၣ်တဖၣ် DKBA ဒီးပှၤဘၣ်မူဘၣ်ဒါဒီးသုးဖိသံၣ်ဘိသ့ၣ်တဖၣ်နီၤ ပှၤပာ်လီၤဝဲတၢ်ဘံၣ်တၢ်ဘၢဒီးပှၤဆီလီၤအါထီၣ်ဝဲဒၣ်သုးဖိသ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်ထံဖိသကိးဖိကိးဂၤ တၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.